တၢ်ဘျုးဒိၣ်ဘၣ် ပဝဲကိးဂၤဒဲး လၢပအိၣ်လၢသရိာ်အပူၤ ပဒၣ်လၢပဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. မ့ၢ်အဂ့ၢ်ဒ်လဲၣ်နီၤ, 2024၊ 25 ပကၠိတဖျၢၣ်အံၤ ကစၢ်ယွၤဆိၣ်ဂ့ၤအီၤလဲၤတၢ်ဒီတနံၣ်ညါတုၤလၢတၢ်ပျၢ်ကၠိအကတီၢ် လဲၤအသးဂ့ၤဂ့ၤဘၣ်ဘၣ်အဃိဒီး ပဝဲလၢအမ့ၢ်သူၣ်က့သးပှၢ်ဖိဒံဖိသၣ်ခဲလၢာ် ပဒၣ်လၢပကစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. ဒီးပဘၣ်စံးဘျုးကဒီးကစၢ်ယွၤ ဖးဒိၣ်ဖးဒိၣ်လၢဟ့ၣ်ပှၤတၢ်အိၣ်ဖှိၣ်တဖုအံၤ လၢဒုးအိၣ်ထီၣ်န့ၢ်ပှၤ တၢ်အိၣ်ဖှိၣ်အကၠိလီၤ. တၢ်အိၣ်ဖှိၣ်အကၠိအိၣ်ဝဲအံၤန့ၣ် မ့ၢ်တၢ်လၢအမၤထီၣ်မၤထီဖိသ့ၣ်တဖၣ်လၢသူၣ်ဂ့ၢ်သးကျိၤအဃိန့ၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် သုးကျဲၤတၢ်ဂ့ၢ်တၢ်လၢပဖိသ့ၣ်တဖၣ်အဂီၢ်အဃိလီၤ. ဒီးပဘၣ်သးခုစံးဘျုးကဒီးကစၢ်ယွၤ လၢဟ့ၣ်ပှၤသရၣ်မုၣ်လုၢ်ဒိၣ်ပှ့ၤဒိၣ်တဖၣ်လီၤ. ဒီတနံၣ်ညါဘၣ်သိၣ်လိတၢ်လီၤဘှံးလီၤတီၤ ယသ့ၣ်နီၣ်က့ၤလၢဖဲလၢယဟးထီၣ်ကၠိအခါ ပကူဝ့ၢ်တီၤဘျီကၠိအိၣ်ထီၣ်သီန့ၣ်ဒီး ဖံသရၣ်မုၣ်ပနါယၤ ဟဲတဲယၤ နကသိၣ်လိစၢၤပှၤတီၤဘျီကၠိအံၤ တဲ ဒီးတုၤလၢယဖျိလံာ်စီဆှံကၠိဒၣ်က့ၤ ပှၤကိးယၤတီၤဘျီကၠိ ယမၤတမုာ်ဝဲ ယဘၣ်ဂဲၤဃုာ်ဒီးဖိသၣ်တၢ်ကၢၣ်ဘၣ်နီၤ. ဘၣ်ဆၣ်ပသရၣ်မုၣ်တဖုအံၤန့ၣ် မၤဝဲဂ့ၤဒိၣ်မးအဃိန့ၣ် ပဘၣ်စံးဘျုးစံးဖှိၣ်အဝဲသ့ၣ်ဖးဒိၣ်ဖးဒိၣ်လီၤ. ဒီးပဘၣ်စံးဘျုးကဒီးမတၤသ့ၣ်တဖၣ်လဲၣ်, မိၢ်ပၢ်သ့ၣ်တဖၣ်လီၤ. ပကွၢ်က့ၤလၢ ပတီအူဝ့ၢ်န့ၣ် တီၤဘျီကၠိမံၤဟူသၣ်ဖျါအါကံ, ဒီးကၢပှ့ၤကၢကလံၤအါကံ, ပှၤသိၣ်လိတၢ်ထဲပှၤလုၢ်ဒိၣ်ပှ့ၤဒိၣ်အါကံလီၤ. နာ်သက့န့ၣ် သုဝဲမိၢ်ပၢ်တဖၣ် သုအဲၣ်ဘၣ်ကစၢ်ယွၤ သုအဲၣ်ဘၣ်သုဖိသုလံၤအဃိ သ့လၢကၠိလၢတၢ်အိၣ်ဖှိၣ်အကၠိဒ်အံၤ အဝဲသ့ၣ်တရှုံးဘၣ်. မ့ၢ်ဒၣ်လၢကၠိတဂၤန့ၣ် ကမၤလိဘၣ်ထူကလုၢ်ယွၤ တမၤလိဘၣ်ထူကလုၢ်ယွၤကထါဘၣ်, တမၤလိဘၣ်စ့ၢ်ကီး တၢ်သူၣ်ဝံၣ်သးဆၢဒ်သိးထူကလုၢ်ယွၤကထါနီၤ. ခီပညီန့ၣ် အဝဲသ့ၣ်တမၤလိဘၣ်ကစၢ်ယွၤကထါ, ကမၤလိဘၣ်ထဲနီၢ်ခိအတၢ်ကူၣ်ဘၣ်ကူၣ်သ့လီၤ. မ့မ့ၢ်သုဟဲဆှၢလၢဖဲအံၤစိၤ အဝဲသ့ၣ်န့ၢ်ဘၣ်ဝဲကစၢ်ယွၤ သးဝံၣ်စံးထီၣ်ပတြၢၤဘၣ်ယွၤ ရူးဘၣ်လံာ်စီဆှံ နၢ်ဟူထူကလုၢ်ယွၤကထါတၢ်မ့ၢ်တၢ်တီသ့ၣ်တဖၣ်. အဃိန့ၣ်ဒီး ပတၢ်အိၣ်ဖှိၣ်အတၢ်တိာ်ထူလၢ တီၤဘျီကၠိန့ၣ်တဲဝဲဒၣ်နီၤ, ဆှၢဖိဒံဖိသၣ်လၢအကျဲအကပိာ်တက့ၢ်, ဒီးတုၤအသးပှၢ်ဒီးဟးဖးဒီးအီၤဘၣ်. အဃိဒီးသုဝဲမိၢ်ပၢ်သ့ၣ်တဖၣ် သုမၤလၢပှဲၤယွၤအတၢ်မၤလိာ်အဃိန့ၣ် သုဖိသ့ၣ်တဖၣ် ကဘၣ်ဆိၣ်ဂ့ၤ လၢအဝဲသ့ၣ်သ့ၣ်ညါကစၢ်ယွၤအဃိလီၤ. အဃိဒီးတနံၤညါအံၤစ့ၢ်ကီး ဒ်ပကၠိအမီထိၣ်အိၣ်ဝဲအသိးန့ၣ် ပသ့ၣ်ညါတ့ၢ်လံ. ပကရူၢ်သကိးကိးဂၤဒဲး ကတိၤဒိအဆၢဒိၣ် 22 အဆၢဖိ 26 တက့ၢ်. ဆှၢဖိဒံဖိသၣ်လၢကျဲကပိာ်န့ၣ်တက့ၢ်. ဒီးတုၤအသးပှၢ်ထီၣ်ဒီးတဟးဖးဒီးအီၤဘၣ်. တၢ်ဘျုးဒိၣ်မး. ပဘၣ်ဆှၢပဖိလၢဖျဲးန့ၣ်ဒီး ပကဒုးသ့ၣ်နီၣ်ထီၣ်လီၤက့ၤပသးလီၤ. ဘၣ်မနုၤန့ၣ် ပဝဲသ့ၣ်ကိးဂၤဒဲး ပမ့ၢ်မိၢ်ပၢ်သးပှၢ်တဖၣ်လၢပသ့ၣ်ညါထူသ့ၣ်ညါယွၤအဃိန့ၣ်ဒီး ပကဒုးသ့ၣ်နီၣ်ထီၣ်လီၤက့ၤပသးလၢလံာ်စီဆှံတၢ်မ့ၢ်တၢ်တီဖိလၢဟံၣ်ဒူၣ်ဃီထၢဖိသ့ၣ်တဖၣ် လၢဆှၢဖိလၢကျဲလၢထူလၢယွၤန့ၣ်လီၤ. ယတအဲၣ်ဒိးမၤထီထီဘၣ် မဟါကတနွံပကူဝ့ၢ် တီၤဘျီကၠိပျၢ်န့ၣ် ဖိသၣ်မူၤဝဲအိၣ်တဂၤခံဂၤညါ. အဃိသတးဒီးခဲအံၤစ့ၢ်ကီး ပဖိဖိသ့ၣ်တဖၣ် အဝဲသ့ၣ်ဘၣ်ကူကၤဝဲဒ်သိးဒီး ဟံၣ်ကၢတဖျၢၣ်န့ၣ် လၢပကဒုးသ့ၣ်နီၣ်ထီၣ်လီၤက့ၤပသးန့ၣ် ကမ့ၢ်ဝဲဒၣ် ဖဲလံာ် 2 မိၤၡ့အဆၢဒိၣ် 2 ဖဲန့ၣ် ပကထံၣ်ဘၣ်လၢ မိၢ်ပၢ်ဟံၣ်ဖိဃီဖိတဒူၣ် လၢအမ့ၢ်စီၤမိၤၡ့အဟံၣ်ဖိဃီဖိလီၤ. မိၢ်နီၢ်ယိၤကဘ့ၣ် မ့ၢ်မိၢ်တဂၤလၢသ့ၣ်ညါကစၢ်ယွၤလီၤတံၢ်လီၤဆဲးအဃိ ဖဲလၢအဝဲအိၣ်ဟုးအိၣ်သးဒၣ်လဲာ်န့ၣ်ဒီး တဘၣ်ကိၢ်ဘၣ်ဂီၤဘၣ်. ဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢထံကီၢ်ပဒိၣ်ဖိနၢ်ဟ့ၣ်လီၤအကလုၢ်လၢပှၤဧ့ၤဘြံၤဖိသ့ၣ်တဖၣ်န့ၣ် ကဘၣ်မ့ၢ်အိၣ်ဖျဲၣ်န့ၣ် ပဘၣ်မၤသံအဖိ, အဝဲတပျံၤဖုးတၢ်ဘၣ်. အဝဲပာ်ဂံၢ်ပာ်ဘါကစၢ်ယွၤအဃိဒီး အဝဲအိၣ်ဖျဲၣ်ဝဲဒူဒူ, တကးဒံးဘၣ် အဝဲအဖိန့ၣ်ပာ်ဝဲနီၤ, ဒုးပတဲလၢ ဒုးအိၣ်ဝဲအနုၢ်တုၤလၢဖိသၣ်ဖိနီၢ်ဒိၣ်ထီၣ်န့ၣ် ဃုကျဲ, ယကနၣ်လၢဒ်သိး အဝဲကဃ့ကစၢ်ယွၤ လၢကဟ့ၣ်အီၤတၢ်ကူၣ်သ့အဃိန့ၣ်ဒီး အဝဲမၤန့ၢ်ဝဲအဖိအတၢ်အိၣ်ဆိးအလီၢ်ဖိဒီး လဲၤပာ်ဝဲလၢရှဲကျါလၢ နီၢ်ပၤမုၣ်ဖိသ့ၣ်တဖၣ်ဟဲလုၢ်ထံအလီၢ်. အဝဲန့ၣ် တၢ်ဟ့ၣ်ကူၣ်န့ၣ်မ့ၢ်ဒၣ်ကစၢ်ယွၤဟ့ၣ်ကူၣ်အီၤ လၢမ့ၢ်မိၢ်တဂၤလၢသ့ၣ်ညါကစၢ်ယွၤအဃိန့ၣ် ဖိတဂၤန့ၣ် ကဟုကယာ်ဝဲလဲၤပာ်ဝဲ, ဒီးပကစံးဘၣ်ကဒီးဖဲန့ၣ်တၢ်မၤအသးဒ်လဲၣ်နီၤ. အဝဲၢ်မုၣ်ဖိနီၢ်မံရံယၤလီၤ. နီၢ်မံရံယၤန့ၣ် မ့ၢ်ဒၣ်ဖိသၣ်လီၤ. နာ်သက့န့ၣ် ခီဖျိလၢအမိၢ်ဟ့ၣ်အီၤကစၢ်ယွၤန့ၣ်အဃိ အဝဲတပျံၤတၢ်ဘၣ်. အဝဲတပျံၤလဲၤအိၣ်လၢ လဲၤကွၢ်ခူသူၣ်ဝဲတၢ်လၢဖိသၣ်အိၣ်အလီၢ်န့ၣ်, နီၢ်ပၤမုၣ်မ့ၢ်ဟဲလုၢ်ထံန့ၣ် ကမၤဒ်လဲၣ်န့ၣ် အဝဲကွၢ်ဃုာ်ဝဲ, မ့မ့ၢ်ဖိသၣ်တနီၤနီၤ ပကပျံၤတၢ်. သနာ်က့ဒီးခီဖျိလၢမိၢ်ပၢ်အတၢ်သိၣ်ဂ့ၤသိၣ်ဝါ မိၢ်ပၢ်တၢ်ဟ့ၣ်အီၤကစၢ်ယွၤအဃိန့ၣ် ပထံၣ်ဘၣ်လၢ အဝဲတပျံၤတၢ်ဘၣ်. အဝဲတဲဝဲဒ်လဲၣ်, ဖဲလၢနီၢ်ပၤမုၣ်ဖိသ့ၣ်တဖၣ်ကွၢ်ဝဲန့ၣ်, ဟဲ, သုတအဲၣ်ဒိးသးလီၤကီ ပှၤကွၢ်ဖိသၣ်ဧါ, ယဖိမး, အဝဲကွၢ်ပှၤဖိသၣ်သ့မးသ့, အဝဲဂ့ၤမးဂ့ၤ, အဝဲသူၣ်ဂ့ၤသးဝါနီၤ, ပကတဲလၢပကျိာ်. တဘျီဃီနီၢ်ပၤမုၣ်သ့ၣ်တဖၣ်စ့ၢ်ကီးန့ၣ် ထုးန့ၢ်အသးတဘျီဃီန့ၣ် ဟ့ၣ်လီၤဖိသၣ်လၢမိၢ်တဂၤအံၤကကွၢ်ဘၣ်ဝဲအဖိလီၤ. တုၤလၢဖိသၣ်ဖှီၣ်အနုၢ်န့ၣ် စီၤမိၤၡ့က့ၤဒိၣ်ထီၣ်ဘၣ်လၢစီၤပၤအနီၢ်ပူၤလၢနီၢ်ပၤမုၣ်အဖိခွါတဂၤ, တၢ်လၢတၢ်ပှဲၤလီၤ, တၢ်မုာ်တၢ်ခုၣ်လီၤ. ဘၣ်ဆၣ်အဝဲသ့ၣ်ညါလီၤအသး အမၤအမိၢ်အတၢ်သိၣ်ဂ့ၤသီဘၣ်, ယတမ့ၢ်ပှၤအဲၤကူပတူးဖိဘၣ်, ယတမ့ၢ်ပှၤဘါတၢ်ဂီၤတၢ်ဖီၣ်အဖိဘၣ်န့ၣ်, တၢ်နာ်တၢ်သးတၢ်ဂံၢ်တၢ်ဘါအသဟီၣ်န့ၣ် အိၣ်လၢပှဲၤလၢအပူၤအဃိန့ၣ် ပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲ လၢအမိၢ်အတၢ်သိၣ်ဂ့ၤသီဘၣ်အဃိန့ၣ် အဝဲနီၢ်ကစၢ်ဒၣ်ဝဲ တသ့ၣ်ညါလီၤလၢအမ့ၢ်ဒၣ်ပှၤဧ့ၤဘြံၤဖိ ပှၤခရံာ်ဖိလီၤ. အဝဲန့ၣ်န့ၣ် မ့ၢ်ဟံၣ်ဒူၣ်ဃီဆၢတဒူၣ်လၢပဝဲမိၢ်ပၢ်တဖၣ် ပဒုးသ့ၣ်နီၣ်ထီၣ်သး ပကကွၢ်လိလၢသးအတၢ်ဂ့ၤအဂီၢ် လၢတၢ်ဂ့ၤအဂီၢ်န့ၣ် ပကအိၣ်ဒီးတၢ်သူၣ်ဒူသးဒူ ကစၢ်ယွၤတဟ့ၣ်ပှၤတၢ်သးသုးဘၣ်. ဟံၣ်ခံဖျၢၣ်တဖျၢၣ်န့ၣ် တမ့ၢ်ဝဲဒၣ်လၢလံာ်စီဆှံပူၤဘၣ်, မ့ၢ်ဒၣ်ပဖးဘၣ်ဒီးပနၢ်ဟူဘၣ်တ့ၢ်လံလီၤ. ဖိသၣ်ပိာ်မုၣ်ဖိအိၣ်ဝဲတဂၤဒီး အမံၤလၢ Louis ဒီး အဝဲန့ၣ်ဒီး ဖဲလၢအမိၢ်သံအခါန့ၣ် မ့ၢ်ဒၣ်ဖိသၣ်အီနုၢ်ထံအဃိ အပၢ်ဘၣ်ကွၢ်အီၤ, အပၢ်န့ၣ်ဒီးကွၢ်အီၤဒ်ပၢ်တဂၤအသိးဒီးဘၣ်ဖံးဘၣ်မၤအဃိန့ၣ်ဒီး တၢ်ကကွၢ်ဝဲလီၤတံၢ်လီၤဆဲးန့ၣ် ကွၢ်ဝဲတသ့လၢၤဘၣ်အဃိဒီး အဝဲတဲဝဲဒၣ်ဒီး လဲၤပာ်ဝဲလၢ တၢ်ကဟုကယာ်ကၠိတဖျၢၣ်, မ့ၢ်လၢတၢ်ကဟုကယာ်ကၠိအခိၣ်အနၢ်န့ၣ် မ့ၢ်အဝဲအသကိး, လၢတၢ်ကဟုကယာ်ကၠိတဖျၢၣ်န့ၣ် မ့ၢ်ဒၣ်ပိာ်ခွါအကၠိလီၤ. သနာ်က့အီၤန့ၣ် ပၢ်တဂၤအံၤန့ၣ် ဃ့တၢ်မၤစၢၤအဃိဒီး တၢ်ကဟုကယာ်သရၣ်သမါသ့ၣ်တဖၣ်တူၢ်လိာ်န့ၢ်အီၤ, ဒီးဖဲန့ၣ်န့ၣ် ဖိသၣ်ပိာ်မုၣ်ဖိဝဲစ့ၢ်ကီးနီၤ ဒိၣ်ထီၣ်ဘၣ်လၢပိာ်ခွါအကၠိအဃိသတးန့ၣ် အဝဲအိၣ်ဒီးတၢ်သူၣ်ဒူသးဒူစ့ၢ်ကီး အိၣ်ဒီးတၢ်ဂံၢ်ဆူၣ်ဘါဆူၣ်စ့ၢ်ကီး လၢနီၢ်ခိလၢနီၢ်သးအဃိန့ၣ်ဒီး ကၠိဝဲန့ၣ်အီၤန့ၣ်န့ၣ် အဝဲသ့ၣ်သိၣ်လိဝဲဒၣ်လၢပှၤအူဝဲဒၣ် clarinet နီၤ. ဖဲန့ၣ်အဆၢကတီၢ်န့ၣ် ပှၤပိာ်မုၣ်သ့ၣ်တဖၣ်တအူဒံးဘၣ်. ဘၣ်ဆၣ်န့ၣ် ခီဖျိလၢအဝဲအိၣ်ဝဲဖဲန့ၣ် အဝဲအတၢ်ဘၣ်ဒွံးဘၣ်ဒွါအဃိန့ၣ် အဝဲအူလိအသးမၤလိအသးတုၤလၢမုၢ်တနံၤန့ၣ်ဒီး အဝဲကဲထီၣ်ဘၣ်ကၠိဝဲအံၤအခိၣ်အနၢ် လၢဟ့ၣ်ခီဟ့ၣ်နီၤဘၣ်ဝဲဒၣ် ပှၤဖိသၣ်တဖၣ်လၢကမၤလိဘၣ်တၢ်အူလၢအမ့ၢ်ဝဲ clarinet အဂ့ၢ်န့ၣ်လီၤ. ပထံၣ်ဘၣ်လၢ ဖိသၣ်အတၢ်ဒိၣ်ထီၣ် ဒိးသန့ၤအသးလၢပဝဲမိၢ်ပၢ်အဃိဒီး ပကဘၣ်ဆှၢဖိလံၤလံၤ လံာ်စီဆှံတဲပှၤအသိးလီၤ. ပဘၣ်ဆှၢအီၤလီၤ ဆူထူကျဲယွၤကျဲန့ၣ်လီၤ. အဝဲအံၤ မ့ၢ်စ့ၢ်ကီး တၢ်တမံၤလၢပဒုးသ့ၣ်နီၣ်လီၤထီၣ်က့ၤပသးန့ၣ်လီၤ. ဖဲအ့းဖ့းစူးအဆၢဒိၣ် 6 အဆၢဖိ 4 န့ၣ် တဲဝဲဒ်လဲၣ် ပၢ်သ့ၣ်ဧၢ, တဲထဲပၢ်လီၤ, ဘၣ်ဆၣ်မ့ၢ်စ့ၢ်ကီးပဝဲမိၢ်သ့ၣ်တဖၣ်လၢ မိၢ်ပၢ်သ့ၣ်ဧၢ, မၤဒိၣ်ထီၣ်သုဖိအသးတဂ့ၤ. မ့မ့ၢ်လုၢ်အီၣ်လုၢ်အီဒီး ဟ့ၣ်အီၤလၢထူကလုၢ်ယွၤကထါတက့ၢ်. အဝဲန့ၣ်မ့ၢ်စီၤပီလူးဒုးသ့ၣ်နီၣ်ထီၣ်က့ၤ ပှၤပၢ်တက့ၢ် ဒုးသ့ၣ်နီၣ်ထီၣ်က့ၤ ပဝဲပှၤခရံာ်ဖိခဲလၢာ် လၢပကဟ့ၣ်ပဖိလၢကစၢ်ယွၤအကလုၢ်ကထါဒီးဟ့ၣ်အီၤလၢယွၤအကလုၢ်ကထါန့ၣ်လီၤ. ဒီးလၢပဖိဆံးတဖၣ်အဂီၢ်န့ၣ် ယအိၣ်ကတဲာ်ကတီၤဃာ်သးဖိလၢအဝဲသ့ၣ် ပာ်ခီဖျိလၢ တၢ်တဲဖိလၢလံာ်စီဆှံအပူၤလီၤ. ဖဲလူၤကၣ်အဆၢဒိၣ် 10 ဆၢဖိ 31 တုၤလၢ 37 န့ၣ်လီၤ. ဖိမုၣ်ဖိခွါဖိသ့ၣ်တဖၣ် ဖံဖံကတဲဘၣ်သုတၢ်တဲဖိတယုၢ်အံၤ အိၣ်ဝဲဒၣ်လၢလူၤကၣ်အဆၢဒိၣ် 10 အဆၢဖိ 30 ဒီး 31 တုၤလၢ 37 လီၤ. တၢ်တဲဝဲဒၣ်တဘျီဒဲးနီၤ, ပှၤအိၣ်ဝဲတဂၤ, ပှၤတဂၤန့ၣ်အိၣ်ဝဲလၢယရူၤၡလ့ၣ်ဒီး သးကလဲၤဆူယရံၤဃိ အဝဲအိၣ်ဟးထီၣ်, အဝဲလဲၤတၢ်, အဝဲဟးဟးလဲၤလဲၤလၢကျဲန့ၣ်ဒဲး မတၤတဖုလဲၣ်နီၤ, အဝဲထံၣ်လီၤဒီးတမျၢ်ဆၢ, အဝဲထံၣ်လီၤတမျၢ်ဆၢဘျီန့ၣ် တမျၢ်ဆၢန့ၣ် ဘ့ၣ်လီၤဝံၤအကူအသိး, ဘ့ၣ်လီၤဝံၤအကူအကၤ, ဘျီအတၢ်တီၢ်, ဘျီအတၢ်ဟံးန့ၢ်အတၢ်ဖိတၢ်လံၤဒဲးနီၤ, ဘျီန့ၣ်ဒီးတမျၢ်တဖုန့ၣ် ဟံးတၢ်ဖိတၢ်လံၤဝံၤဒီး အဝဲတမျၢ်တဖုန့ၣ် ဟးထီၣ်ကွံာ်ဝဲလီၤ. တုၤလၢတမျၢ်တဖုဟးထီၣ်ဘျီန့ၣ် လဲၤပာ်ဝဲလၢကျဲကပၤ, လဲၤပာ်ပှၤတဂၤအံၤ ပှၤဘၣ်ဒိဘၣ်ထံးလၢကျဲကပၤဒီး အဝဲလၢပှၤတီၢ်ဒီးဆါအီၤလီၤ. ပှၤဘ့ၣ်လီၤကွံာ်အကူအသိးအဃိန့ၣ် ဘၣ်ထွဲလံၤလူၤအသးလၢကျဲကပၤလၢဖးစၢ်ကျါကုဝဲ အဝဲလီၤသးကညီၤဟါကံလီၤ. အတၢ်ဆါန့ၣ်ကအုကစွါလီၤ. ဖဲန့ၣ်အဆၢကတီၢ်န့ၣ်ဒီးတဲဝဲဒၣ်နီၤ, ပှၤလုၢ်တၢ်အဒိၣ်ဒီး ပှၤလုၢ်တၢ်အဒိၣ်သုသ့ၣ်ညါ ပှၤလုၢ်တၢ်အဒိၣ်န့ၣ် ပမ့ၢ်လၢပခ့ပခါဆၢကတီၢ် ပကတဲလၢတၢ်အိၣ်ဖှိၣ်သရၣ်အဂီၢ်နီၤ. တၢ်အိၣ်ဖှိၣ်သရၣ်တဂၤဝံၤဒီးထၢၣ်တဖျၢၣ်လဲၤတၢ်လီၤ. လဲၤတၢ်ဒီး နၢ်ဟူဝဲပှၤကအုထီၣ်, နၢ်ဟူဝဲပှၤကအုဘျီန့ၣ် အဝဲ ပှၤကအုတဂၤအံၤ, ဘျီန့ၣ် အဝဲလဲၤကွၢ်ဝဲယၤခီ, ယၤခီကွၢ်ဝဲ, ကွၢ်ဝဲကွၢ်ဝဲဒီး ယတၢ်မၤအိၣ်ဒံးလၢတၢ်ဘါယွၤအကၠိ, ယဘၣ်မၤတၢ်အဃိန့ၣ် အဝဲလဲၤကပာ်ကွံာ်ဝဲဒၣ် ပှၤဆါတဂၤအံၤလီၤဒဲးနီၤ. လၢခံန့ၣ်ဒဲး လၢခံန့ၣ် ဖဲအံၤန့ၣ် ပှၤလ့ၤဝံဖိဒဲး, ပှၤလ့ၤဝံဖိတဂၤန့ၣ် အဝဲအတၢ်မၤမ့ၢ်ဝဲတၢ်မနုၤန့ၣ် အဝဲဘၣ်ထၢတၢ်မၤဘူၣ်, အဝဲဘၣ်ထၢတၢ်မၤဘူၣ်စိၤဒီး နၢ်ဟူဝဲပှၤကအုသီၣ်န့ၣ် အဝဲလဲၤကွၢ်ဝဲ, အဝဲလဲၤကွၢ်, လဲၤကွၢ်ဝဲယၤခီယၤခီ, ဟါ, ယမ့ၢ်မၤစၢၤပှၤတဂၤအံၤန့ၣ်မး, တမ့ၢ်လၢယတၢ်မၤကဝံၤဘၣ်. ဘျီန့ၣ် အဝဲလဲၤကပာ်ကွံာ်ဝဲဒၣ် ပှၤဆါတဂၤအံၤလီၤ. ပှၤဆါတဂၤအံၤမ့ၢ် တၢ်ဆါအီၤဖဲန့ၣ် ဘၣ်အၢဘၣ်သီဖဲန့ၣ် ကအု မတၤမးတမၤစၢၤအီၤဘၣ်. ပှၤလဲၤကပာ်အိၣ်ပှဲၤဂၤလံလဲၣ်. ပှၤလဲၤကပာ်အိၣ်ခံဂၤလံနီၤ. လၢခံကတၢၢ်န့ၣ် တၢ်မၤအသးလၢပှၤတဂၤအံၤန့ၣ် ပှၤၡၤမရံဖိတဂၤ အဝဲနာ်က့ဟဲလၢကျဲဝဲအံၤလီၤ. အဝဲဟဲဒီး အဝဲနၢ်ဟူဝဲဒၣ်ပှၤကအုဒဲးနီၤ. အဝဲနၢ်ဟူဝဲပှၤကအုတဘျီဃီန့ၣ် အဝဲစံးလီၤလၢအကသ့ၣ်အလိၤ အဝဲစံးလီၤလၢအကသ့ၣ်အဃိဒီး အဝဲသ့ၣ်ပှၤလဲၤတၢ်ဖိတဂၤအသိးဒီး အဝဲဝံဒီးထံ လၢကအီဝဲအဂီၢ်, အဝဲဝံဒီးစပံးထံ, အဝဲကအီဝဲစပံးထံအဂီၢ်မ့ၢ်ဂ့ၤ ဒီးအဝဲဝံဝဲအသိဘၣ်နီၤ. တဘျီဘျီန့ၣ် ပဟးန့ၣ် အဘၣ်ယိၣ်ဝဲလၢအကသ့ၣ်ဖိကဘၣ်ဒိဘၣ်ထံး အပူၤလီၢ်ပူၤကျဲမ့ၢ်စ့ၢ် ကဖှူဝဲလၢသိအဂီၢ်န့ၣ် အဝဲဝံဝဲ, အဝဲဝံဝဲဒီးတၢ်ဖိတၢ်လံၤသ့ၣ်တဖၣ်လီၤ. ဒီးဖဲန့ၣ်န့ၣ် အဝဲစံးလီၤလၢအကသ့ၣ်ခိၣ်တဘျီဃီန့ၣ် လဲၤကွၢ်ဝဲ, ဟ့ ပှၤတဂၤအံၤ လီၤသးကညီၤပသံးလီၤ. အကူအကၤတအိၣ်လၢၤလၢအလိၤအီၤဘၣ်, ဒီးဘၣ်အၢဘၣ်သီ, တဘျီဃီန့ၣ် အဝဲဟံးထီၣ်ဝဲဒၣ် အစပံးထံဖိန့ၣ်သ့ဝဲ, မၤကဆှဲကဆှီဝဲ ပှၤဘၣ်ဒိဘၣ်ထံး ပှၤဆါတဂၤအံၤ မၤကဆှဲကဆှီဝဲ, ဘျီန့ၣ်ဒီး ဟံးထီၣ်ကဒီးအသိနီၤ, အသိလၢအဝဲ ပှၤမၤဘျါတၢ်ပူၤလီၢ်ပူၤကျဲန့ၣ် အဝဲဖှူကဒီးဝဲလီၤ. ဖှူဝဲဝံၤတဘျီဃီန့ၣ် မၤကဆှဲကဆှီဖှူဝဲဝံၤတဘျီဃီန့ၣ် အဝဲတီၣ်ထီၣ်ဝဲလၢအကသ့ၣ်လိၤ, အဝဲတီၣ်ထီၣ်ဝဲလၢအကသ့ၣ်လိၤ, အဝဲဘၣ်ဟးက့ၤလၢအခီၣ်လီၤ. အဝဲဘၣ်ဟးက့ၤလၢအခီၣ်လီၤဒီး အဝဲလဲၤတုၤလၢ လံာ်စီဆှံတဲ တမှံၤဟံၣ်, အဝဲပကတဲလၢဖိသၣ်အစိၤဒီးနီၤ, အဝဲလဲၤဝဲလၢတၢ်ဆါဟံၣ်လီၤဒီး အဝဲလဲၤဆှၢဝဲလၢတၢ်ဆါဟံၣ်ဒီး တဲဝဲဒ်အံၤဒီး ဃ့ကညးဝဲသရၣ်သရၣ်မုၣ်တဆၢဝဲနီၤ, သရၣ်သရၣ်မုၣ်သ့ၣ်ဧၢ, ကွၢ်န့ၢ်ယပှၤဆါတဂၤအံၤဂ့ၤဂ့ၤတဘီဒီး ဒီးဟ့ၣ်လီၤဝဲလၢစ့ဒ့နရံဖိခံဘ့ၣ်ဝံၤဒီး တဲဝဲဒ်အံၤဒီး ယကလဲၤတၢ်လီၤနီၤ, ကွၢ်န့ၢ်ယပှၤဆါဂ့ၤဂ့ၤဒီး ယပှၤဆါဖိအံၤန့ၣ် ယဟဲက့ၤန့ၣ် တၢ်လၢအလၢာ်ဘူၣ်လၢာ်စ့န့ၣ် ယကဟ့ၣ်အီၤခဲလၢာ်ခဲဆ့လီၤ. ဒီးတၢ်တဲဖိန့ၣ်ကတၢၢ်ဒၣ်ဖဲအံၤလီၤ. အဃိန့ၣ်ဒီး ပဝဲဖိသၣ်သ့ၣ်တဖၣ် ပအိၣ်ဒီးပတံၤဖိသကိးဖိန့ၣ် ပဘၣ်အဲၣ်လီၤကွံလီၤပသးတံၤဖိသကိးဖိနီၤ, လၢသုဟံၣ်န့ၣ် သုဒ့ဒ့ဖိအိၣ်ဧါ. ဒ့ဒ့ဖိမ့ၢ်အိၣ်ဒီး သုဘၣ်ကွၢ်အီၤ, သုဘၣ်စိာ်အီၤ, သုဘၣ်သးဝံၣ်န့ၢ်တၢ်, သုထီၣ်မုၢ်ကၠိၣ် သုသးဝံၣ်တၢ်သ့ဘၣ်. သုဘၣ်ဒ့ဒ့ဖိမံဟီၣ် သုဘၣ်သးဝံၣ်န့ၢ်တၢ်, ကဲ သုမ့ၢ်လိာ်ကွဲသုသကိးဖိမ့ၢ်ဘၣ်ဒိဘၣ်ထံးန့ၣ် သုဘၣ်မၤဒ်လဲၣ်. ဘၣ်မၤစၢၤအီၤနီၤ, သုဘၣ်မၤစၢၤအီၤ, အဝဲအခီၣ်ဖိမ့ၢ်ဆါန့ၣ် သုဘၣ်တွဲအီၤ, သုဘၣ်က့ၤဆှၢဆူအဟံၣ်, ပဘၣ်အဲၣ်လီၤကွံလီၤပသး, ပဘၣ်မၤစၢၤလိာ်ပသး. အဃိသတးဒီးတနံၤညါအံၤ ဖိမုၣ်ဖိခွါလၢကဖျိထီၣ်ဖိသ့ၣ်တဖၣ် အဝဲသ့ၣ်အနီၢ်ဖိကဒိၣ်ထီၣ်အံၤ သုနီၢ်ဖိဒိၣ်ထီၣ်အဃိန့ၣ်ဒီး သုဘၣ်အဲၣ်ပှၤလၢသုဃၢၤ, သုဘၣ်ဒိကနၣ်မိၢ်မိၢ်ပၢ်ပၢ်အကလုၢ်, သုဘၣ်ဒိကနၣ်သရၣ်သမါအကလုၢ်ဒီး သုကမ့ၢ်ပှၤလၢဘၣ်ဆိၣ်ဂ့ၤကိးဂၤဒဲးန့ၣ် မ့ၢ်ဖံဖံအတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မး.